ဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်လၢပိာ်ထွဲယၤ, ဒီးဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, ယအိၣ်ဒီးတၢ်ကစီၣ်လၢကီၢ်ချၢတခါ နာ်က့ဘၣ်ဃးဒီးကီၢ်ကၠီၣ်တဲၣ်နၤဧၢ, ကွဲးလီၤဝဲဖဲ ပာ်ဖျါထီၣ်ဖဲမုၢ်ဂီၤ, ကတဲမးလၢ စူထံဆါ လါအတၢ်ကစီၣ်သန့န့ၣ် အမ့ၢ် အဝဲဒၣ်ပၢ်ဒီး မုၢ်ဂံၢ်ဟဲဝဲထီၣ်ကဒါက့ၤ နးဒိၣ်တဲလီၤ. တၢ်ကစီၣ်န့ၣ် ပာ်ဖျါထီၣ်ဝဲတဲဝဲဒၣ် Hamas ကပျၢ်ထီၣ်က့ၤဝဲဒၣ်ပှၤလၢအဖီၣ်ဝဲသ့ၣ်တဖၣ်န့ၣ် တနံၤညါအံၤမး ခဲလၢာ်န့ၣ်ဃိးဂၤ ပှၤယိၤကီၢ်ဖိနီၤ ပှၤယိၤကီၢ်လၢ ပှၤကဲပှၤကီၢ်ကၠီၣ်တဲၣ်ဖိလၢအလဲၤမၤတၢ်ဖဲန့ၣ် လၢအဖီၣ်ဝဲဒၣ် လၢပူၤကွံာ်ဝဲ 16 လါလံန့ၣ် ကပျၢ်ထီၣ်က့ၤဝဲဖဲန့ၣ်ယဲၢ်ဂၤ, ပၢ်ဒီး အံၣ်စရ့လးန့ၣ် သၢဂၤ ပာ်ဖျါထီၣ်ဝဲအမံၤအသၣ်လဲၤကၠီ, ဘၣ်ဆၣ်သနာ်က့လၢပှၤယိၤဖိတဒူၣ်န့ၣ် တပာ်ဖျါထီၣ်ဝဲအမံၤအသၣ်ဘၣ်. အဝဲဒၣ်ဘၣ်တၢ်ဖီၣ်အီၤလၢ Hamas နုာ်လီၤဝဲဒၣ်လၢအံၣ်စရ့လးကီၢ်အခါန့ၣ် တိပှၤတဂၤဂၤက့ၤကၠီဝဲဒၣ်ခဲလၢာ်လီၤ. တၢ်လၢပှၤကီၢ်ယိၤကီၢ်ဖိန့ၣ် လဲၤမၤတၢ်လၢအံၣ်စရ့လးန့ၣ် အကတၢၢ် လၢပှၤထံကီၢ်ကၢ်ဃၢၤအကျါ ဒီးအံၣ်စရ့လးန့ၣ် အဲၣ်ဝဲဒၣ် ပှၤကီၢ်ကၠီၣ်တဲၣ်သ့ၣ်တဖၣ် ဘၣ်မတၤဒ်လဲၣ် အဝဲသ့ၣ်မၤတၢ်အိၣ်ဒီးတၢ်ခု, အိၣ်ဒီးတၢ်တူၢ်နာ်သး, လၢတၢ်သူၣ်တၢ်ဖျးအကရူၢ်အကရၢအါတက့ၢ် လၢတၢ်ဘုၣ်တၢ်ဘီၣ်အကျါ ဒီဒူၣ်ဒီထၢလီၤ. အဃိန့ၣ် တၢ်ကဲထီၣ်သး တၢ်ဒုးကဲထီၣ်သးနာ်က့ နကွၢ်ကွၢ်မုၢ်မဆါတနံၤညါ ပှၤတီၣ်ထီၣ်ဝဲလံာ်သ့ၣ်တဖၣ်လၢ အဝဲသ့ၣ်ကလဲၤမၤဒံးတၢ်ဒံး, ကွ့ကွ့လီၤ. အံၣ်စရ့လးနာ်က့ တူၢ်လိာ်ဒံးက့လီၤ. အဝဲဒၣ်န့ၣ် တၢ်ဂ့ၢ်တၢ်ကျိၤန့ၣ် လၢ ပကတဲမး 23 လံနီၤ. ဒီးမ့မ့ၢ်ပှၤယိၤကီၢ်ဖိလၢအလဲၤမၤတၢ်ဖဲန့ၣ်န့ၣ် အသံဝဲဒၣ်ခဲလၢာ် 39 ဂၤ, ခါအံၤမ့ၢ်အိၣ်တီၢ်က့ၤပှဲၤဂၤလဲၣ် သ့ၣ်ညါဘၣ် တၢ်တသ့ၣ်ညါ အတၢ်လီၤတံၢ်လီၤဆဲးဒံးဘၣ်. 32 ဂၤန့ၣ် ကပျၢ်ထီၣ်ဝဲဒၣ် ပျၢ်ထီၣ်ကွံာ်ဝဲ ဖီၣ်ဝဲန့ၣ် 32 ဂၤန့ၣ် ပျၢ်ထီၣ်ဝဲ 23 ဂၤလံ. လၢအသံတလိၣ်န့ၣ် 39 ဂၤတလိၣ်န့ၣ် ဘၣ်တၢ်ပာ်ဖျါထီၣ်လၢတၢ်ဂ့ၢ်တၢ်ကျိၤကဲထီၣ်သးအခီၣ်ထံးန့ၣ်လီၤ. တၢ်မၤတဘျီအံၤကဲထီၣ်ဝဲသးခီဖျိဝဲဒၣ်လၢထံကီၢ်ခံဘ့ၣ်အတၢ်ရဲၣ်တၢ်ကျဲၤကတိၤသကိး ဒီးအိၣ်ဝဲဒၣ်လၢတၢ်ဘၢၣ်စၢၤနီၤ လၢ ပကတဲမးဒ်လဲၣ်လၢ အံၣ်စရ့လးသုတခးဟးဂီၤလၢ Hamas လၢ Palestine လၢအအါအါဂီၢ်ဂီၢ်လၢတဂ့ၤ ဒီးထံကီၢ်ကၢ်ဃၢၤ အါအါဂီၢ်ဂီၢ်လၢတဂ့ၤအဃိသတးန့ၣ် အဝဲဒၣ်ကျဲးစၢး ကဲထီၣ်ဝဲတၢ်အခၢၣ်စးလၢကရဲၣ်ကကျဲၤအုးပျၢ်ထီၣ်က့ၤ ခီတီလဲက့ၤ နကလိၣ်ဘၣ်မတၤဒ်လဲၣ် ဒီးယကကလဲၤကတိၤဒီးအံၣ်စရ့လးစ့ၢ်ကီး အဝဲန့ၣ်မ့ၢ်ဝဲထံကီၢ်ကၤတၢ်ဒီး Egypt ခံဘ့ၣ်လၢကဲထီၣ်ဝဲဒၣ်ပှၤလၢ တၢ်ခၢၣ်စး အခၢၣ်စးမး တၢ်ဘၢၣ်စၢၤလၢအကကတိၤဝဲဒၣ်တၢ်မုာ်တၢ်ခုၣ်လၢ အံၣ်စရ့လးဒီး Hamas အခိၣ်နၢ်သ့ၣ်တဖၣ်အဘၢၣ်စၢၤန့ၣ်လီၤ. ဒီးဂိၤမီၣ်တကိးမ့ၢ်လဲၤကွၢ်ဝဲလၢတၢ်ကစီၣ်သန့လၢ CNN ဒီး Jerusalem Post န့ၣ် အဝဲဒၣ်န့ၣ်ကဖျါထီၣ်ဝဲနီၤ ဝဲဒၣ်ဃီဒုးတၢ်ပကနၣ်ကီၤလၤဝါသ့တလၢယါန့ၣ်မ့ၢ် ပလဲၤကွၢ်တမုာ်ဘၣ် တဲညီလိၤလိၤ, ပနၢ်ပၢၢ်ကီၤလၤဝါကျိာ်အရးတလၢမး တဲလိၤလိၤ, ခီဖျိကနၣ်နာ်က့နၢ်တသ့ဘၣ်မး, အဝဲဒၣ်န့ၣ် ကတိၤဝဲလီၤတံၢ်လီၤဆဲးလၢတဟါညါမုၢ်ဃ့ၢ်လီၤတကပၤန့ၣ် အံၣ်စရ့လးခိၣ်နၢ်သ့ၣ်တဖၣ်န့ၣ် လဲၤအိၣ်ခိးပာ်ဝဲဒၣ်တၢ်လီၢ်လၢကပျၢ်ထီၣ်က့ၤဝဲ ကဟဲဆှၢဝဲဒၣ်န့ၣ် တၢ်လီၢ်ဖဲကၤစၣ်, ဒီးယိၤပဒိၣ်အခိၣ်အနၢ်သ့ၣ်တဖၣ် လဲၤအိၣ်ခိးတူၢ်လိာ်က့ၤစ့ၢ်ကီး အထံဖိကီၢ်ဖိ, ကအိၣ်ဝဲဒၣ်ဒီးတၢ်မၤတၢ်ရဲၣ်တၢ်ကျဲၤအဒိၣ်အမုၢ်, ဘၣ်ဃးလၢကကဲဝဲဒၣ်တၢ်ထူၣ်ဖျဲးအမုၢ်နံၤ ကန့ၣ်မ့ၢ်နီၤ လၢအံၣ်စရ့လးတကပၤမ့ၢ်ဂ့ၤ, လၢကီၢ်ကၠီၣ်တဲၣ်တကပၤမ့ၢ်ဂ့ၤ, ပမ့ၢ်တဲမး ပှၤမၤနာ်က့တမံၤတလါဒီး တၢ်လၢအံၣ်စရ့လးန့ၣ် အဲၣ်ကီၢ်ကၠီၣ်တဲၣ်ဒိၣ်မး, ကီၢ်ကၠီၣ်တဲၣ်ဒီးအဲၣ်အီၤ ပာ်ကဲအီၤ, ယဆိကမိၣ်သးလၢ ပှၤမၤကြီမၤကြးအီၤတဘူးက့ဘၣ်, အဝဲဒၣ်အိၣ်ဒီး အံၣ်စရ့လးယအိၣ်ဒီးအမဲရကၤက့န့ၣ်, ဒီး ကလဲၤကညီလၢတၢ်ပဲာ်ထံနီၤဖးလီၤနီၤ ဒီပုၢ်ဝဲၢ်နီၤ, တမၤယံာ်လၢၤဘၣ်. ပှၤလၢပာ်ဖျါထီၣ်တၢ်တဂၤန့ၣ် အဝဲဒၣ်မ့ၢ်ဝဲဒၣ်ပဒိၣ်အခၢၣ်စးလၢကီၢ်ကၠီၣ်တဲၣ်ပူၤနီၤ တဲဝဲလီၤတံၢ်လီၤဆဲးဒီး စူးထံဆါအတၢ်ကစီၣ်သန့န့ၣ် အမံၤဝဲဒၣ်လၢနံၣ်ကီဒ့း ဖလၣ်ကူၣ် အဝဲဒၣ်န့ၣ်ကိးဝဲ ပကတဲမးလၢ ကလူးအခၢၣ်စးတဂၤယဲဒီးတၢ်ကူၣ်ဘၣ်ကူၣ်သ့အပဒိၣ်တဂၤမး လၢအလဲၤအိၣ်ဖဲတၢ်လီၢ်ဖဲန့ၣ် ဒီး ပမ့ၢ်ပဲာ်ထံ ဝံသးစူၤနီၤ တခါကဒီး အဝဲဒၣ် တၢ်ခီတီလဲ ကၠီၣ်တဲၣ်ကိးဝဲ แลกเปลี่ยนตัวประกัน ကဲ နပျၢ်န့ၢ်ယပှၤ ယကပျၢ်ထီၣ်န့ၢ်က့ၤနပှၤက့ တၢ်လၢ အံၣ်စရ့လးဒိးန့ၢ်က့ၤဝဲဒၣ်န့ၣ် မ့ၢ်ဝဲဒၣ်ပှၤဒူပှၤသဝီဖိလၢအတၢ်ကမူးတၢ်ကမၣ်တအိၣ်ဘၣ်, ပှၤအၢပှၤသီဟါမၢ်က့ၤဖီၣ်ကၠီၤ ဒီးပှၤကီၢ်ကၠီၣ်တဲၣ်ဖိသ့ၣ်တဖၣ် တၢ်လၢအံၣ်စရ့လးကဘၣ်ဟ့ၣ်က့ၤအဝဲသ့ၣ်န့ၣ် မ့ၢ်ဒၣ်ပှၤအၢပှၤသီလၢအံၣ်စရ့လးဖီၣ်ဝဲန့ၢ်သ့ၣ်တဖၣ်အဂၤလၢကယၤကပျၢ်ထီၣ်ဝဲ, အခီပညီခီတီလဲလိာ်သး နဟ့ၣ်ယၤ ယဟ့ၣ်က့ၤနၤန့ၣ်, သနာ်က့ အံၣ်စရ့လးခီဒုး ဒွးဝဲဒၣ်လၢမ့ၢ်တၢ်လၢအကဲးဒိၣ်မးလီၤ. ပှၤယိၤကီၢ်သ့ၣ်တဖၣ်, ပှၤယိၤဖိသ့ၣ်တဖၣ် ဖဲမၤဘျုးမၤဖှိၣ်ဝဲဒၣ်ပထံပကီၢ်တမီၣ်လဲၣ်နီၤ အိၣ်ဒီးတၢ်ခုတၢ်ဟ့ၣ်လီၤသး, ဒီးပမ့ၢ်တဒိးန့ၢ်က့ၤသးသမူသ့ၣ်တဖၣ်အံၤဘၣ်န့ၣ် ကမ့ၢ်တၢ်လၢအလီၤသးအုးဝဲဒၣ်လၢပဂီၢ်နီၤ. ယိၤ အပဒိၣ်တဲပှၤမ့ၢ်တဘူးဘၣ်နာ်က့ ပဆိကမိၣ်လီၤက့ၤသး ပတဲမးလၢ ကြၢးဘၣ်ဝဲဒၣ်လၢကဃုကျဲဟးထီၣ်, ပျၢ်ထီၣ်က့ၤဝဲခီတီလဲဝဲ အံၣ်စရ့လးကပျၢ်ထီၣ်က့ၤလၢအကယၤ ဒီးတၢ်အဂၤအကျါတခါန့ၣ် Hamas အကျဲဟးထီၣ်လၢကါဃၢၤတအိၣ်လၢၤဘၣ်. သ့ၣ်ညါဝဲဒၣ်လၢအံၣ်စရ့လးန့ၣ် မၤတၢ်နီၢ်ကီၢ်လီၤတထံၣ်ညါ, မ့မ့ၢ်တပျၢ်ထီၣ်ဘၣ်ဒီးဒွးကဘၣ်. အခါန့ၣ် အိၣ်ဝဲလၢတၢ်ဆၢကတီၢ်လၢပတုာ်လိာ်သးတၢ်ခးခီလီၤ. ပတုာ်လိာ်သးတၢ်ခးလီၤ. တကၠိတလီၤလီၤ. ကစးထီၣ်ဒီးယံာ်လဲၣ်မးတသ့ၣ်ညါဘၣ်. ပကတဲမး အံၣ်စရ့လးအခိၣ်နၢ်န့ၣ် ကျဲးစၢးဃုဝဲဒၣ်ကျဲလၢကကဟုကယာ်ဒီးကမၤထူၣ်ဖျဲးထီၣ်က့ၤ ယိၤ အပှၤထံဖိကီၢ်ဖိသ့ၣ်တဖၣ်လၢအဘၣ်တၢ်က့ၤကၠီၤဖီၣ်လၢ Hamas ဖဲလၢကျဲန့ၣ် သံဝဲဒၣ်ပှဲၤဂၤလဲၣ်ဒီဒူၣ်ဒီထၢလၢဘၣ်တၢ်စံၣ်ကွဲအီၤ ကဲအံၣ်စရ့လးခးလံဝဲဒၣ် Hamas အပှၤဒူၣ်ဘၣ်ကၠီၤထီၣ်ဝဲပှၤတဒူၣ်လၢဖီၣ်တ့ၢ်ဝဲန့ၣ် မၤအိၣ်ဘၣ်အီၣ်ဘၣ်ကလဲၣ် ဘၣ်သုးလီၢ်သုးကျဲကွ့ၢ်ကွ့ၢ် ဖဲတၢ်ဘၢၣ်စၢၤန့ၣ် သးသမူဟးထီၣ်ဝဲဒၣ်တစှၤစ့ၢ်ကီးဘၣ်န့ၣ်လီၤ. ဒီးပကတဲမးတကးဒံးဘၣ် အံၣ်စရ့လးအပဒိၣ်န့ၣ် လီၤဝဲဒၣ်ကီၢ်ကၠီၣ်တဲၣ်, လီၤဝဲပှၤလၢအဘၣ်တၢ် ခီဖျိတအိၣ်ဒီးတၢ်သဘျ့ဘၣ် ပှၤဖီၣ်ပှၤက့ၤစၢနၤ ပှၤက့ၤမူၤနၤ ကန့ၣ် နတၢ်သဘျ့ကအိၣ်ဝဲလဲၣ် ဘၣ်တူၢ်တၢ်နးတၢ်ဖှီၣ် တၢ်ကီတၢ်ခဲကလုာ်ကလုာ် ဒီးပှၤလၢအသးသမူဟးထီၣ်သ့ၣ်တဖၣ်န့ၣ် အံၣ်စရ့လးအပဒိၣ်ဟံးမူဟံးဒါက့ၤဝဲဒၣ်ခဲလၢာ်ခဲဆ့န့ၣ်လီၤ. အဝဲမ့ၢ်ထံကီၢ်လၢအလဲၤထီၣ်လဲၤထီဒီး မ့ၢ်ထံကီၢ်တဘ့ၣ်လၢအဝဲအိၣ်ဒီးတၢ်ဒူတၢ်ဃိၤဒီးတၢ်ကူၣ်ဘၣ်ကူၣ်သ့ လၢဟီၣ်ခိၣ်တဘ့ၣ်ချၢဃံလၢတပျံၤပှၤနီတဂၤဘၣ်စ့ၢ်ကီးတဘ့ၣ် ကတဲပျးမး ပှဲၤန့ၣ်လီၤ တၢ်ကစီၣ်တဲဝဲပှဲၤန့ၣ်ဒီးနီၤ ယဆိကမိၣ်သးလၢ တၢ်ကစီၣ်လၢကလီၤဝါကျိာ်ဒီးကဖျါထီၣ်ဝဲဒီဒူၣ်ဒီထၢလီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ဆၢဂ့ၤဒီပုၢ်ဝဲၢ်လၢ ယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.